ဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤဟဲထံၣ်လိာ်သးဒီးဒီပုၢ်ဝဲၢ်ခွါတဂၤတဘျီကဒီးလံ. အဃိသတးဒီးန့ၣ်ဒီး လၢအပူၤကွံာ်န့ၣ် ဒီပုၢ်ဒီဝဲၢ်လၢဆှၢဃီၤတၢ်မၤစၢၤ လၢမၤစၢၤဝဲဒၣ်သုးက့ယဲၢ် ပှၤစံၣ်မုၢ်ဟးဖျိး ပှၤစံၣ်ပယီၤ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်ဒီး တၢ်ပရၢစံးဘျုးသ့ၣ်တဖၣ် လၢက့လၢလဲၤတုၤဖဲန့ၣ်ဒီး တၢ်ပရၢဟးထီၣ်ကိးဘ့ၣ်ဒဲးလီၤ. အဃိသတးဒီးန့ၣ် သုဆှၢဃီၤတမၢမ့ၢ်ဂ့ၤ ခံမၢမ့ၢ်ဂ့ၤ 1,000 မ့ၢ်ဂ့ၤ 5,000 မ့ၢ်ဂ့ၤ အဃိသတးဒီးသုနုာ်လီၤကွၢ်က့ၤ လၢယ Facebook ပူၤ ယ post လီၤဝဲဒၣ်တၢ်ပရၢစံးဘျုးစံးဖှိၣ်န့ၣ် အဟးထီၣ်ဝဲဒၣ်ကိးဘ့ၣ်ဒဲးလံ. အဃိသတးဒီးန့ၣ် သုမ့ၢ်အဲၣ်ဒိးသ့ၣ်ညါက့ၤနီၤ မ့ၢ်က့တုၤလံဧါ တတုၤဒံးဘၣ် သုနုာ်လီၤကွၢ်က့ၤလၢယ Facebook ပူၤ ယ post လီၤဃာ်ဝံၤလံ ဖဲန့ၣ်န့ၣ် အဃိသတးဒီး တနံၤညါန့ၣ်ဒီး အဝဲဒၣ် ပဒိးန့ၢ်ဘၣ်ကဒီးက့မၤဘူၣ်နီၤ လၢပဒီပုၢ်ဝဲၢ်တဒူၣ် ကိးဝဲဒၣ်ကညီတဝၢလၢ Akron နီၤ လၢ Ohio ကီၢ်အမဲရကၤ ဆှၢဃီၤဝဲဒၣ်ဖဲလါထီၣ် 19 သီအံၤလီၤ. အဃိသတးဒီး ဘၣ်တီၤဝဲဒၣ်လၢယဒီပုၢ်ဝဲၢ်ခွါတဂၤဒီး အဝဲဟဲဘၣ်ကဒီးလၢမဲၢ်ဆီး အဃိသတးဒီးန့ၣ်ဒီး ယဆိကမိၣ်သးလၢက့တခါဒီး ယကဘၣ်အးလီၤက့ၤလၢအစုပူၤလီၤ. အဃိသတးဒီး ပှၤလၢအမၤစၢၤတၢ်တထဲတဒူၣ်လီၤနီၤ တၢ်တဝီညါအံၤန့ၣ် ကညီတဝၢလၢ Akron နီၤ လၢ Ohio ကီၢ်အမဲရကၤ အဝဲဒၣ်မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်ပယီၤ နီၤ ပှၤလၢအအိၣ်ဘၣ်လၢ လီၢ်ကီလီၢ်ခဲလၢန့ၣ်သ့ၣ်တဖၣ်လၢသုးက့ယဲၢ်ပူၤန့ၣ် က့ 8,000 နီၤ အဃိသတးဒီးအိၣ်လၢက့ဒၢဖျၢၣ်ပူၤခဲလၢာ်လီၤ. ဘၣ်မ့ၢ်ကဘၣ်ဒွးစဲးဖိဧါ တၢ် 8,000 ညါဒီး ဘၣ်ဒွး ဒွးဘၣ်တကၠိဖိညါ နီၤ အဃိသတးဒီးန့ၣ်ဒီး ပဒိတၢ်ဂီၤမူမ့ၢ်ဝံၤမး ယဆိကမိၣ်သးလၢ ယကမၢက့ၤပဒီပုၢ်ဝဲၢ်ခွါတဂၤဒွးလီၤတံၢ်က့ၤဒၣ်တဘျီကဒီး နီၤ ခီပညီမ့ၢ်တကူဘၣ်မ့ၢ်ဂ့ၤ မ့ၢ်ကူမ့ၢ်ဂ့ၤ တကူဘၣ်မ့ၢ်ဂ့ၤဒီး ခီပညီပကဘၣ်ဒိက့ၤတၢ်ဂီၤမူလၢအသီလီၤ. နီၤ အဃိသတးဒီးန့ၣ်ဒီး ဆိကမိၣ်သးက့တခါအံၤဒီး ပတတဲအါလၢၤဘၣ် နီၤ တၢ်ပှၤဟ့ၣ်လီၤမၤစၢၤဝဲဒၣ်လၢ ပှၤဘၣ်ကီဘၣ်ခဲလၢန့ၣ်ဒီး ဆိကမိၣ်သးလၢဟ့ၣ်လီၤလၢနစုပူၤလီၤ. နီၤ အဃိသတးဒီး အဝဲကဲဝဲဒၣ်က့ၤတၢ်အုၣ်သးတခါ နီၤ ဒီးဒီပုၢ်ဒီဝဲၢ်လၢ Akron နီၤ ကညီတဝၢလၢ Akron သ့ၣ်တဖၣ် ယဆိကမိၣ်သးဆူမဲာ်ညါ 12 သီ နီၤ တၢ်ပရၢစံးဘျုးစံးဖှိၣ်က့ၤသုကဟးထီၣ် နီၤ ဒီးယက post လီၤန့ၢ်လီၤသုလၢယ Facebook ပူၤတဘျီကဒီး နီၤ အဃိသတးဒီးလၢအပူၤခံန့ၣ်ဒီး အဝဲဒၣ်တၢခံသၢတၢ်ပရၢဟဲဘ့ၣ်အါဘျီ ယဖးလီၤစံးဘျုးစံးဖှိၣ်က့ၤ အကိးဘ့ၣ်ဒဲးယမၤတပ့ၢ်ဘၣ် နီၤ အဃိဒီးယ post လီၤက့ၤသုဘၣ်န့ၣ်နီၤ သုကစၢ်လဲၤနုာ်လီၤကွၢ်က့ၤ နီၤ ဖျါဝဲဒၣ်ဖဲန့ၣ်ခဲလၢာ်ခဲဆ့လီၤ. နီၤ အဃိသတးဒီးတနံၤညါန့ၣ်ဒီး စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး နီၤ လၢ Akron လၢ Ohio နီၤ လၢသုအဲၣ်ဘၣ်သုပှၤကလုာ် နီၤ သုဆှၢဃီၤတၢ်မၤစၢၤသ့ၣ်တဖၣ် 8,000 ညါ နီၤ ဖးအါဖိညါ နီၤ ယဆိကမိၣ်သးဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု နီၤ သုကဘၣ်မုာ်ဘၣ်ခုၣ်အီၣ်ကုာ်အီၣ်ပှဲၤ နီၤ လၢလၢပှဲၤပှဲၤအိၣ်ဆူၣ်အိၣ်ချ့က့ၤ သုဝဲကိးဂၤဒဲး နီၤ တနံၤညါအံၤကမၤကတၢၢ်က့ၤ တၢ်ဂီၤမူထဲအံၤလီၤ. တၢ်ဘျုးလီၤ.